สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မုၢ်ဂၤပၢ်သ့ၣ်ဖံဖု တမုၢ်တကိးကိးဂၤဒဲးနီၤ. တနံၤညါထံၣ်ဘၣ်တကိးနီၤ ကၠီဖိ ပုၢ်ဖိဝဲၢ်ဖိ ပုၢ်ဖိဝဲၢ်ဖိ တဂီၤညါဒုး တဂီၤမ့ၢ်လၢတၢ်မုၢ်ဟါလီၤဒုးနီၤ. တဟါညါနီၤ ပုၢ်ဖိဝဲၢ်ဖိနီၤ ကၠီဖိဟးလိာ်ကွဲလၢလူၢ်ဖံးဒဲလီၤလံနီၤ ပုၢ်ဖိဝဲၢ်ဖိ မူခိၣ်စူၤဖးဒိၣ်မးနီၤ. မူခိၣ်စူၤဖးဒိၣ် ပုၢ်ဒ့ဆီဆံးနီၤ တိဖိလၢကၠီဖိ အဒီးဘၢ ဒီးဘၢဘၣ်ညၣ်နီၤ ပုၢ်ဖိနီၤ. ဘၣ်ညၣ်ဒီဒူၣ်မးနီၤ ဘၣ်ညၣ်ဖးညါ ကိး ကၠီဖိနီၤ ဖိခိကၠီဖိ ဟဲအီၣ်မ့ၤဘၣ်တကိး နီၤလၢဒဲးနီၤ ပုၢ်ဖိဝဲၢ်ဖိနီၤ. ထံထီၣ်ညါ ထံထီၣ်ညါထီၣ်ဖးန့ၣ်ဒီး ပုၢ်ဖိဝဲၢ်ဖိ လၢညါတသီခံသီထံလီၤသ့ၣ် အခါထံထီၣ် ထံထီၣ်လီၤဒ်နီၤ ပုၢ်ဖိဝဲၢ်ဖိနီၤ. ထံထီၣ်ဖးညါဒီး ကွၢ်ဘၣ်တကိးလၢပုၢ်ဖိဝဲၢ်ဖိ ပုၢ်ဖိဝဲၢ်ဖိ ထံထီၣ်ဖးညါ ထံထီၣ်လၢန့ၣ် မူခိၣ်စူၤဖးဒိၣ်မးဒီး ပုၢ်ဖိဝဲၢ်ဖိ လၢ အကဲချၢၣ်ခိၣ် လၢနီၢ်ဘိနီၤ စံးပျီပူၤနီၤ ပုၢ်ဖိဝဲၢ်ဖိ စံးပျီတဘ့ၣ်နီၤ. အံၤသးတခါအံၤ ပှၤကသူၣ်လီၤမံၤဘဲနီၤ ပုၢ်ဖိဝဲၢ်ဖိ ကၠီပိ ကၠီပိလူၢ်ဖံး အိၣ်လၢဒဲးတဘၣ်ဘၣ်နီၤ ပုၢ်ဖိဝဲၢ်ဖိနီၤ. အမ့ၢ်ပုၢ်ဒ့ဆီဆံးဒီး အိၣ်ခိးလၢဒဲးန့ၣ်လီၤတံၢ်လံ ပုၢ်ဖိဝဲၢ်ဖိ ကွၢ်ဘၣ်တကိးနီၤ ပုၢ်ဖိဝဲၢ်ဖိနီၤ. လဲၤတုၤလၢစံးပျီမး တကမၣ်နီၤ ပုၢ်ဖိဝဲၢ်ဖိ လဲၤတုၤလၢဒဲးမး ဟံၣ်တကွၢ်တထံၣ်ဒီး ပုၢ်ဖိဝဲၢ်ဖိ ဟဲတုၤလၢဒဲးလံ ပုၢ်ဖိဝဲၢ်ဖိ ဝဲဒၣ် ဒၣ်အိၣ်တဘျုးဂၤယၤ အိၣ်တဘျုးဂၤမ့ၢ်ဧါ. ဝဲပပၢ်မး အိၣ်မ့ၢ်ဧါ. ဝဲလၢဖံးဟးလၢဂ့ၤလၢဖံး လၢမၤလၢဖံးကၠီၤစိမံၤဘၣ်ယၤ လၢဖံး ဟးလၢဂ့ၤလၢဖံး လၢဖံး ဂီၤလၢဂ့ၤကွၢ်လၢဒီး လၢဒၣ်ဟးလၢဂ့ၤ ဟးလၢဂ့ၤဒီး ဂီၤလၢဂ့ၤလီၤဧါ. မုၢ်ဟါမ့ၢ်ဧါ. အီ မုၢ်ဆ့ၣ်ဂီၤနီၤ အဖးန့ၣ်နတၢ်ဒုး နတၢ်အိၣ်ပှဲၤဂၤလဲၣ်ခဲလၢာ်န့ၣ် လွံၢ်ဂၤနီၤ. ဒီးလၢဖံး အိၣ်ဝံၤလံဧါ. အိၣ်ဝံၤလၢၤဘၣ်နီၤ. လဲၤပူၤဘိ သရၣ်ဖးဒိၣ်လၢ လၢဖံး ဝဲဒံးခါ လၢဖံး ပန့ၣ် ဟဲမံခိးဒဲမးမးနီၤ. ဒဲကယံၣ်နီၤ ဘၣ်ယဲန့ၣ်ဒီး ဟဲတဂၤလီၤ. ပုၢ်ဒ့ဆီဆံးထိဖိဒံးဧါ. စဲးကဲးတခိၣ် စဲးကဲးတခိၣ်မ့ၢ်ဒီး ပူဖိဖိလဲၣ် ယနီၢ်မုၣ်မး လၢဟံၣ်နီၤ. ပုၢ်ဒ့ဆီဆံးထိဖိလၢကၠီပိၢ်နီၤ ကဲဖဲလဲၤဒိးဘၢ လဲၤဒိးဘၢန့ၣ် ညၣ်ဒီဒူၣ်ပူဖိ ပူဖိလဲၣ် တအါဘၣ်နီၤ ပူနီၤ မၤဒ်န့ၣ်တအီၣ်ဝီ ပှၤလွံၢ်ဂၤဒုးအီၣ်တလၢာ်ဘၣ် ပူဖိလွံၢ်ဂၤယဲၢ်ဂၤနီၤ. မူခိၣ်စူၤထံဟဲလီၤသုးမုၢ်ကီးလီၤ အဝဲပကကွၢ်ဒီးထီၣ်ကီးနီၤ တဝီလီၤမ့ၢ်ဧါ. ညၣ်ထီၣ်ယၤအံၤ ညၣ်ပနံၤဖးဒ့ၣ်ဖးဒိၣ်ဒီး ပူဖိကွၢ်ဘၣ်တကိးနီၤ ကွၢ်ဘၢကံၢ်ဒီးနီၤ ပူဖိ ပှၤမူခိၣ်စူၤလီၤမၢ်လံနီၤ ပှၤမူခိၣ်စူၤ လၢကၠီပိၢ်ဟဲလီၤမး စူၤတပှၢ်နီၤ စူၤဖးဒိၣ်မး ခဲဒ်ကစူၤလီၤဘၣ်နီၤ. လဲၤကွၢ်ဘၢထံပူဖိကွၢ်ဘၣ်တကိးနီၤ လဲၤကွၢ်ဘၢ နၢစ့နၢစ့တဲတဘၣ်ဘၣ်နီၤ. ညၣ်ဖိပျံၤဒ်န့ၣ် န့ၣ်တအီၣ်ဂီၢ်လံနီၤ လဲၤကွၢ်ထံလီၤ ဘၣ်ဘၣ်ဘၣ်တဲတဘၣ်ဘၣ် ပူဖိ လဲၤ လဲၤကွၢ်ဘၣ်တကိး ဘၣ်ဘၣ်. ဘၣ်ဘၣ်နီၤ. ဘၣ်ဘၣ်လဲၤကွၢ်လီၤလၢညါဒီး ဘၣ်ဘၣ် ဖုဖိ ဖုဖိ, နကွၢ်ဒ်တၢ်တခါဒ် ဖီဘ့ၣ်တဘ့ၣ်, လီၤဖျိလၢယဲတဆူ, လီၤဖျိတဆူပြံဘၣ်. ဝံၤလၢဝဲ ဟဲမၤ, ခီဘ့ၣ်ဘ့ၣ်ဟဲမၤဒီး, အိၣ်ဃူအီၣ်နူအီၣ်လံနီၤ, ပှၤ, ဝဲလီၤဖျိဒီးလံ, အံၣ်ဘၣ်နီၤ ဒီပုၢ်ဒီဝဲၢ်နီၤ, ကၠီပှၢ်ဟဲ, ကၠီပှၢ်ဟဲ, မၤစၢၤဝဲညီဒ် မၤစၢၤလဲၤလိာ်တုၤလၢလီၤဃီဒံးပှၤ ကဝဲလၢ, လီၤဃီန့ၣ်လီၤ, တၢ်ထံလီၤဖျိလၢ ထံလီၤဖျိအီၤဒီး, ဘၣ်အါတၢ်ပာ် ကၠီပှၢ်နတၢ်န့ၣ် အဝဲအီၣ်မမၢ်ကီလံၤဟီ, ပှၤဖဲကီၢ်ကၠီပှၢ်န့ၣ်ညါဖဲကီၢ်တဘိန့ၣ် ပှၤကနၤန့ၣ် အီၣ်လၢမမၢ်တဘိနီၤ. ဒီပုၢ်ဒီဝဲၢ်နီၤအံၤ, ဘၣ်တအါဘၣ်နီၤအံၤ, ကၠီပှၢ်ပှၤဆွဲလီၤတဲာ်လဲၣ် ကၠီပှၢ်, ဆွဲအီၣ်တနီၤအံၤ, ညၣ်ဘၣ်မးဒၣ်, ဒီဒူၣ်မး, ဒီဒူၣ်မး, ဒီပုၢ်ဒီဝဲၢ်, အဝဲ ထံမ့ၢ်လီၤဖျိဘၣ်ဒီးအဘၣ်အါနီၤ, တၢ်တခါဘၣ်အါကတၢၢ်မးနီၤ, ပှၤ ဝဲကၠီပှၢ်ထိဆဲးပီးတီတီနီၤဝဲ, လီၤဝါထံၣ်နုာ်နကဘၣ်ဘၣ်, ဘၣ်လီၤဝါထံၣ်နုာ်ဒီး ဒိၣ်ဖံးလၢပုၢ်ဒ့ဒ့အီၣ်ကူဘှ့ၣ်လံ, ယဆိကမိၣ်ညၣ်တဘၣ်ဘၣ်ဘၣ်ဒီး, တၢ်တခါ, တၢ်တခါဒီး လၢဝါထံၣ်စီၤလီၤဝဲ ညၣ်ကမၤဘၣ်ဒိဘ့ၣ်, ဘၣ်နီၤ ဘၣ်နီၤ, တၢ်ဘျံးဘၣ်နီၤ ပူနီၤ, ကၠီပှၢ်ညၣ်ဘ့ၣ်န့ၣ်ပှၤကိးယဲလဲၣ်, ညၣ်ပာ်နံၤ, လၢပှၤကညီကိးယဲလီၤ, ညၣ်ကမၤ ညၣ်ထံကျါ, ညၣ်ထံကျါ, ညၣ်ထံကျါ ညၣ်ခိးဘ့ၣ်ဘူၣ်ဝဲ, ညၣ်လီၤသ့, ထံလီၤသ့လၢဒီး ထံမ့ၢ်လီၤသ့ဘၣ်ဒီးအဘၣ်အါနီၤ, လီၤဖျိဝဲတအံၣ်အီၤဒီး, ပလဲၤလုၢ်တဘိ, ညၣ်လုၢ်ဖိတဘိ, ပှၤဖုအဖီ, ကၠီပှၢ်, အီၣ်ခီၣ်မူခိၣ်စူၤလီၤမၢ် ကၠိဖိမံၤဘၣ်တကၠိ, မံမၢၢ်သ့ဒီး, မံၤဒ်မံမၢၢ်ဘၣ်နီၤ, ကၠီဖိထီၣ်ကစၢၢ်မဟါကလီၤဘှံးနီၤ ဒီပုၢ်ဝဲၢ်, ထီၣ်ကစၢၢ်လီၤဘှံးလီၤ. ဒီပုၢ်ဝဲၢ်ဘၢ, ကဘၣ်အါဒၣ် ပုၢ်ဖိဖိလံ, တယၤ တမ့ၢ်ဧါ, ဘၣ်တဘျီဘျီန့ၣ် ပုၢ်ဖိဖိ, ပုၢ်ဖိဖိလံ, လီၤတဲာ်ဘ့ၣ်, လီၤတဲာ်ဘ့ၣ်ဧါ, လီၤတဲာ်, လီၤတဲာ်တၢ်, ဖးဒိၣ်ဧါ, လီၤတဲာ်တၢ်ကဆိၣ်န့ၣ်, ပုၢ်ဖိပုၢ်ဖိယၤ, တၢ်တခါတသံန့ၣ်ဘ့ၣ်နီၤ ကနၤနီၤ, ကၠီဖိဝဲ, အလီၤတဲာ်ဘ့ၣ်န့ၣ် ဒိၣ်ကတၢၢ်လီၤနီၤ, ဒိၣ်ကတၢၢ်လီၤ. နပုၢ်ဒီဝဲၢ်ဘၣ်နီၤ, ဘၣ်ဖးနီၤ, ပှၤတခါခါဘၣ်တဘ့ၣ်ခံဘ့ၣ်ဒ် ပုၢ်ဖိဖိ, တအီၣ်ဂီၢ်နံၣ်လံနီၤ, တအီၣ်ဂီၢ်လံ, တအီၣ်ဂီၢ်လံ, ဒီပုၢ်ဝဲၢ်ဧၢ, မၤဘၣ်ဘၣ်, အဝဲ ဆၣ်ဖိက့လဲၣ် ယလိၣ်နီၤ ဟဲအီၣ်ဟုၣ်အဘၢနီၤ, အပၢ်တအိၣ်ဘၣ်ယကဲ ဟဲအီၣ်ဟုၣ်အဘၢပူၤနီၤ, အပၢ်မ့ၢ်အိၣ်လံဘူၣ်ဘၣ်. တဘ့ၣ်ဘ့ၣ်ညါပုၢ်ဖိဖိ, ယဲၢ်ဘ့ၣ်, ညါပုၢ်ဖိဖိနီၤ ယဲၢ်ဘ့ၣ်. ထံထီၣ်ဆူဒိၣ်တလၢပုၢ်ဖိဖိပိာ်လီၤဝဲဒၣ်ဝဲ, ဒ်ထံလီၤမၢ်လံမး, တလီၤဆီလၢကလီၤဝါဒီး ဝဲဒ်သိးနီၢ်ထးဒီးမး ကသံၣ်မး ကသံၣ်ဖးဒိၣ်, ပုၢ်ဖိဖိ ကဒဲးဘၣ်တၢ်ဒိးခါနၤပုၢ်ဖိနီၤ, ပှၤ ထံထီၣ်ဘၢတၢ်ဒိးတၢ်လၢ်သံလၢဒ် ဟးဃုဒံးတၢ်ဒိးပၢ်လီၤမးနၤပုၢ်ဖိနီၤ, ကမၤတၢ်ဒိးခါအံၤဘၣ်, ပကိးဝဲကသံၣ်ဒီးနီၤ, အဒိးဂ့ၤမးနၤပုၢ်ဖိဖိ, အကသံၣ်ကပၤနၤပုၢ်ဖိဖိ လါတၢ်အ့ထိ. အိၣ်မံၤဒီးပပာ်တၢ်ဒိးနီၤ ပုၢ်ဖိနီၤ တၢ်ဒိးပာ်ဝဲဒၣ်ပှၤ, ဒ်သိးတၢ်လီၤဆီပာ်တမံၤ အိၣ်တမံၤဒီးပုၢ်ဖိဖိ, ယဲဒၣ်တၢ်ဒိးခါဝံၣ်ဘၣ်ဒၣ်, မ့ၢ်နအီၣ်ဒၣ်ဝဲခါခါအံၤဒီး ဒီပုၢ်ဝဲၢ်ဧၢ, မၤဘၣ်ဘၣ်နီၤ, ပှၤတဲယလဲၣ်, အီၣ်မ့ၤန့ၣ် ဘၣ်ပာ်လၢတၢ်ဒိး, ဟးန့ၣ်ဘၣ်ပာ်လၢတကိးမး, မွဲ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 , ပုၢ်ဖိ ဘၣ်ညါကိၢ် ညါကိၢ် ညါကိၢ် ပုၢ်ဖိ ညါကိၢ်ဖိ ယၤပုၢ်ဖိ ထံၣ်မ့ၢ်လံ ညါကိၢ်တမ့ၢ် ညါဆံၣ်ဒီး ညါဆံၣ်ဖိ ညါဆံၣ်ဖိ ညါဆံၣ်ဖိနီၤ ညါကိၢ်ဖိန့ၣ် Let's go. ပုၢ်ဖိတၢ်ခါ ลูกสุดท้าย နီၤ ပုၢ်ဖိနီၤ, ကွၢ်ဒံး ကွၢ်ဒံး, ลูกสุดท้าย ဒ်ဘၣ်ညၣ်လံဖးဒိၣ်တဘိဒီး, ပုၢ်ဖိ ဘၣ်တဘျီဘ့ၣ်ညါ, တၢ်နါလၢပုၢ်ဖိ, လါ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  အီၣ်ဝဲဒံး အီၣ်ဝဲဒံး နီၤ ပုၢ်ဖိနီၤ, တၢ်ခါမူကိးဘ့ၣ်ဒီးနီၤ, ဖုလီၤတဲာ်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 , တဘ့ၣ်ဒီး, ဆွဲအီၣ်ဝဲနီၤ, ဆွဲတခါအံၤ, ဆွဲအီၣ်ကၠီပိၢ်ညၣ်မးမးဒီး ပုၢ်ဖိ, ဘၣ်ဒုးအီၣ်ညၣ်လံဧါ, ပုၢ်ဖိဝံၤလံနီၤ, တ့လၢဒဲနီၤ, လၢဒဲ ကွၢ်ဘၣ်တကိးလၢဒဲထံၣ်ဒီး ပုၢ်ဖိ ပှၢ်လံမး, ပှၢ်လံမံၤချံဟးကွၢ်မုာ်ဒီးပူၤလဲၣ်. ပုၢ်ဖိ, ကၠီဖိလူလီၤလၢနီၤ, ကၠီဖိတၢ်ဒီး, တၢ်ဒီးခါလီၤဖီလီၤ, ဒၣ်, မၤခဲမုၢ်, ဖီတၢ်ဒီး, ပုၢ်ဖိ ကၠီဖိလူလီၤညါနီၤ, ဒီးဒူၣ်မး နီၤ. ဝဲပုၢ်ဖိ, တၢ်တခါန့ၢ်အါလၢမုၢ်ဂီၤမ့ၢ်ဧါ, န့ၢ်အါလၢမုၢ်ဂီၤလၢ ပုၢ်ဖိနကွၢ်ဒ်နီၤ. ဒီးပုၢ်ဖိ, တခါအံၤဒုး ဟဲက့ၤတုၤလံဒဲလံ ကတ့ထီၣ်တၢ်အိၣ်နီၤ ပုၢ်ဖိနီၤ, ဒီးကွၢ်ညၣ်ဒံး, ပဒါညၣ်ပူၤဖံးဟီမး, ဖးချ့ညါပုၢ်ဖိနီၤ, အတ့ထီၣ်ဝံၤလံ, ဝဲကၠီဖိလဲၤကွၢ်ဘၢလဲၤပုၢ်ဒဲနီၤ, လၢခံဝဲတ့ထီၣ်ဝံၤလံ ပုၢ်ဖိတ့ထီၣ်လဲၤကွၢ်ဘၣ်တကိးလဲၣ်, လဲၤ နတၢ်မံလံဧါ, ကနၣ်ကနၣ် ကဲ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  ဖးချ့ညါနီၤ ပုၢ်ဖိနီၤ, ချ့မးဒီး, ဝဲတ့ထီၣ်တၢ်အီၣ်လံဖးန့ၣ်လီၤ ပုၢ်ဖိ, ဝဲလီၤအီၣ်စ့မးဒီး ဘၣ်ပိာ်လၢပုၢ်ဖိ, လဲၤတ့ဝဲမ့ၢ်ဟဲက့ၤတုၤအီၣ်လီၤနီၤ ပုၢ်ဖိနီၤ. မံၤလံမ့ၢ်မံၤကၠီလီၤလီၤ ကၠီလီၤလီၤ အထံဆးထံဆး, ပှၤပုၢ်ဖိ ပုၢ်ဒဲဂၤကဲအိၣ်တကံနီၤ, လဲၤဒီး, အဲ နကဲအိၣ်တကံဒ် ကနၣ်န့ၣ် ကၠီအီၣ်ကွၢ်နကံလီၤနီၤ. ပုၢ်ဖိဝဲၢ်ဖိနီၤ တၢ်ခါဝဲ ပကချီဃုာ်ဒီးတၢ်ဒီးဖဲပလဲၤကံၣ်အီၣ်ဂီၤလၢက့ခံဂၤန့ၣ်နီၤ, အကဲကန့ၢ်ခါတၢ်နီၤ, ပကချီဃုာ်, ကပကအီၣ်ဒီး အဝဲ ညၣ်ဖိ ညၣ်ဖိ တိၢ်ဂၤန့ၣ်နီၤ, မၤအီၣ်မူတိၢ်ဂၤန့ၣ်. လီၤတၢ်ဒီးလၢပလဲၤကံၣ်အီၣ်လၢက့ခံဂၤန့ၣ်, အတဲဝဲပှၤအီၣ်အဂ့ၤကသံၣ်ယဲ, အီၣ်ဃုာ်ဒီး ကျီလီၤဃုာ်ဒီး ပူၤဃီလီၤနီၤ, တၢ်ခါလၢပုၢ်ဖိ, ကန့ၢ်ခါလၢ ကန့ၢ်ခါလၢ, ချီလီၤ ချီတဘျီဃီလၢပုၢ်ဖိ, ကဘၢ ကဘၢ ပုၢ်ဖိဖိ တၢ်ဒီးချီမံၤလံနီၤပုၢ်နီၤ, ပှၤလၢတကၠိၢ်ဒီးပုၢ်ဖိဖိ ကအီၣ်မ့ၢ်လီၤနီၤပုၢ်ဖိဖိ, ပျဲလီၤတၢ်ဒီးလံ, တၢ်ဒီးဆိနီၤပုၢ်ဖိဖိနီၤ, တၢ်ဒီးဝံၤနီၤ ဘျၢကသူနီၤပုၢ်ဖိဖိ, မၤဒီးမူတိၢ်နီၤ, မူလၢအူ ပှၤမၤဒံးမၤဒီးမုၢ်ဟါလံနီၤ, မၤဒံးမၤဒီးမုၢ်ဟါ, ညါပှၢ်သီသီ လၢယံၤ တဘၣ်ဒီးယဲဘၣ်နီၤ. မူခိၣ်စူၤယဲ ကနဲဒၣ် မူခိၣ်မ့ၢ်စူၤဒီး ပကလဲၤလီၤဃုာ်အသးလၢ အဝဲလၢကတၢၢ်နီၤ, လၢလာ်လၢကျိၤလၢလာ်ဒ်နီၤ, ဃုာ်အသးဒီးတၢ်လၢ် ဃုာ်အီၣ်မ့ၢ်ကြ့ၤ, ဃုာ်အီၣ်တၢ်ပျိအအိၣ်နီၤ, မူခိၣ်စူၤယဲလီၤ လဲၤတသ့လၢၤဒီး ဘၣ်ဃုာ်အသးဖဲဒဲလီၤနီၤ, ကဲဃုာ်အီၣ်ဖဲဒဲဒုးအီၣ်ဘၣ်မး, အီၣ်ဂီၤ တၢ်ဒီးဝံၤလံ ပူဖိလၢလူဖံကၠီၤစိတ့မနုၤ, လူဖံတ့မနုၤ လူဖံ, အဝဲ တ့ညီညီလီၤနီၤ, ပှၤလၢပျၢၤတၢ်မိၢ်လဲၤအူထံနီၤ, ဝဲဒီး ယတၢ်ဆၢဆိကမိၣ်ဆၢတဲဘၣ်မးနီၤဝဲဒီး ပနၢ်မ့ၢ်တဆၢလၢ ပကစၢ်ပၢဆၢလီၤက့ၤလီၤနီၤ, ဘၣ် ညၣ်ပူ ညၣ်ပူပကသုလၢ ညၣ်ပာ်န့ၢ်တဘိဒီး ကၠီပူဝီလီၤ, ထံဆါလံ, ဖုဒ့ဖိန့ၣ်တဲဒၣ်န့ၣ် အဖိပြံဝဲလဲၣ်န့ၣ်, ဖိပြံ, ပာ်လၢဖးန့ၢ်တဘိညါလီၤ, ဖးန့ၢ်တဘိ, ညၣ်လူဘိ ပူဘိဖိ, ဖီညၣ်တခါ, ဖီလၢမုၢ်ဂီၤတခါနီၤ ပူနီၤ, မ့ၢ်လၢကွၢ်လၢမုၢ်ဟါတခါန့ၣ်, ဖီလီၤလၢခံ, တဲတဘၣ်ဘၣ် ပုၢ်ဒ့ဆီဆံးတမ့ၢ်ဘၣ်ဒီး အဝဲဒ်ဖံကၠီၤစိက့ၤကၠီၤဖိမၤအဂီၢ်နီၤ ပူဘိနီၤ. အဝဲအမူမးလီၤဝဲဒၣ်မး, အဝဲနၤ, ယယၤမ့ၢ်ဧါ, ပူဘိနီၤ အဝဲ, ယယၤမးလီၤဒၣ်နီၤ ပူဘိနီၤ ဘၣ်ပူလၢက့ၤကၠီၤလၢယယၤဒ့, ပူဘိလဲၣ်, ဘျီဖးန့ၣ်နီၤ ပူဘိဖိ ပူဘိဖိ, အီၣ်မ့ၤလီၤနီၤ ပူဘိနီၤ အီၣ်မ့ၤဘၣ်တကိး လၢဖံကၠီၤစိ ပုၢ်ဒ့ဆီဆံးနီၤ, ပုၢ်ဒ့, ပုၢ်ဒ့ကိးကဲဝဲတကံလဲၣ် မံၤလဲၣ်, ပုၢ်ဒ့ဝဲ, မုၢ်ဝဲပၢ်ပၢ်နီၤ, မုၢ်ဝဲပၢ်ပၢ်, မုၢ်ဝဲနီၤ မုၢ်ဟါပၢ်ဝဲနီၤ, မ့မ့ၢ်လၢအမ့ၢ်ကစၢ်မံၤဒုး ပှၤကိးဖးထိအံၤလီၤ, အဒၣ် နကသုဝဲပှၤကိးယဲလဲၣ် ကသုမံၤယဲလဲၣ် ကိးတဘၣ်လၢၤဘၣ်, ကိးတဘၣ်ဝဲနီၤ, ယမ့ၢ်တဲနီၤ, ဟ့လ့စံးဘျးမး, အဝဲန့ၣ်န့ၣ် ကလဲၣ် သူဃ့လဲၤထံနီၤ, ဘၣ်ကီးပြးမး, ကဲ ဒီပုၢ်ဒီဝဲၢ်, အီၣ်ဘၣ်တကိးလံ, အီၣ်ဘၣ်တကိးလံ, ဖဲညါလၢပကအီၣ်လီၤနီၤ, ဘၣ်ဘၣ် ဆိကမိၣ်လၢဒီပုၢ်ဒီဝဲၢ်လဲၣ် ပုၢ်ဘိဖိလၢကွၢ်ဒီး အကၠီပူၣ် မၤတညၣ်ကိးမုၢ်နံၤယဲနီၤ, မၤတဘၣ်နီၤ ပုၢ်ဘိဖိနီၤ ဝံသးစူၤနီၤ, တၢ်စူၤယဘၣ်ဟး, ဟးဒူသးမူ, တအါယၤ တအါယၤဘၣ်နီၤ ပုၢ်ဘိနီၤ မူကစူၤ အမ့ၢ်ဟးလၢပှၢ်ကျါဟးသ့နီၤ, မၤဒူသးမူတအါယၤဘၣ်နီၤ, မၤခးဃု, ခးဃုလၢ တၢ်နီၢ်ခိဒီးဃုအီၣ်သ့ဘၣ်တၢ်စူၤယဲနီၤ ပုၢ်ဘိနီၤ, လၢတၢ်ယီၤတစဲးဘၣ်နီၤ ပုၢ်ဘိနီၤ ကၠီပူၣ်ခးဃုတၢ်နီၢ်ခိဖးန့ၣ်နီၤ ပုၢ်ဘိနီၤ, တၢ်တခါဒီး ဘၣ်လဲၤဃုလၢပှၤကညီကီၢ်တပၤ ပုၢ်ဘိဖိ ယိၤကီၢ်တပၤလၢပှၤဃုအီၣ်ကိးလီၤယဲ အဘၣ်ဒီပုၢ်ဒီဝဲၢ် လၢမ့ၢ်ချုးဘၣ်နီၤ, ဘၣ်လၢကကဲဒီး တချုးဘၣ်ဘၣ်, ဘၣ်လၢကကဲဘံဘံနီၤ, ဘံဘံလဲၣ်, မ့ၢ်လၢမ့ၢ်ချုးဒီး နကွဲးနကွဲးဒီး သုထံၣ်ဘၣ်လီၤ. ပှၤဖဲကၠီ စုလီၤဝံၤဒီးပူၤနီၤ, ပှၤစုလီၤဝံၤယဲန့ၣ် မၤမါန့ၣ်ယဲဒၣ်, မၤမါပှဲၤဂၤလဲၣ်, မၤမါတဂၤလီၤ, မၤမါတဂၤ, မၤကဲပှၤမုၣ်ပှၢ်လၢ်ဘျိ တမ့ၢ်တၢ်လီၢ်သီဂၤမး, မၤဘၣ်, တမၤလၢကျါဒီး, တမၤလၢကျါနၢ်ကဘူၣ်တအိၣ်ဘၣ်န့ၣ်, ပူဖိဖိ, တၢ်တသီခံသီ, ပုၢ်ဒ့ဆီဆံးဒီးအိၣ်လၢဟံၣ်ဘၣ်နီၤ, ပုၢ်ဒ့ဆီဆံးလီၤမးတဘျီသီမး, နလဲၤဝဲလဲၣ်, လဲၤအိၣ်မိၢ်လၢတၢ်ဆါဟံၣ်နီၤ, မၤပ့ၢ်ဘၣ် မၤဟးကီးတီၤလံ, အိၣ်ခိးက့ၤအီၤ အိၣ်လီၤအသီ 10 နီၤ, တဟဲဒိဘၣ်တၢ်ဒီးကၠီပိၢ်ယဲၢ်ဘၣ်မး, ဒိဘၣ်တကြၢးဘၣ်လၢအခိးတၢ်နီၤ, အဝဲလဲၤတၢ်ဆါဟံၣ်လဲၤဖျၢၣ်ဒၣ်, အိၣ်ဖဲမဲၢ်တီၢ်နီၤ, တၢ်ဆါဟံၣ်မဲၢ်တီၢ်နီၤ. ပူဖိဖိနီၤ ပၢ်အီၣ်မ့ၤဘၣ်တခီယဲ ဝံၣ်မးပူဖိဖိ, ကဲလၢဝံၣ် အနၢ်လီၤသးလံ, အနၢ်မံၤဝဲလံနီၤ, အနၢ်မံၤဝဲဖိလိၣ်ဘၣ်. တၢ်ပုၢ်ဖိဖိ ညၣ်စံာ်ပျီလဲၣ်, အဝဲညၣ်တပှ့ၤလံစဲန့ၣ် ယတၢ်ကွၢ်န့ၣ်, ယတၢ်ကွၢ်န့ၣ်, ယတၢ်ကွၢ်ဖးဒိၣ်ဘၣ်ဒီး, အညၣ်ဖုပျံၤအကၠီဖိဝံၤတဝီ, မ့ၢ်ဘၣ်ဝဲ ပဒိၣ်ဝဲကတဲလဲၣ်, နပှ့ၤအီၤလၢက့တခါ နဃုအီၣ်ခါန့ၣ်, နအီၣ်ဝံၤလၢနကစၢ်ဃုအီၣ်ခါလီၤ. က့န့ၣ်ဝဲ, အလဲၤလၢကစီၤပၤဘျီ ညၣ်ပာ်န့ၣ်ဖးဒိၣ်ဘၣ်ကၠီဃုဘၣ်ဘၣ်ယဲ, ဘၣ်ယူၤခါဒီး, ဘၣ်ယူၤခါဒီး, ဖျိးလီၤလံ ဖျိးလီၤလံ ညၣ်ပာ်န့ၣ်ဝဲ, ကယၤကလီၤ, ပှၤကၠီဖိနီၢ်ဆံးနီၤ ပှၤညၣ်ဒိၣ်ကဲး, အဒိၣ်ကဲးနီၤ, ขอบคุณครับ အိၣ်လၢတၢ်မူပူၤ အိၣ်လၢတၢ်မူပူၤကနံၣ် ယၤဖံ ယၤဖံ ဒီပုၢ်ဝဲၢ်မ့ၢ်အါမ့ၢ်အါဒ်နီၤ, ဒ်သိးမူတူၢ်ဒ် အနၢ်လီၤ အီၣ်လီၤ, အီၣ်ကကးနီၤ. အတၢ်အိၣ်ဒီး, အတၢ်အိၣ်ဒီး, အိၣ်ဒီး, တနံၤခါလၢ်, မ့ၢ်အိၣ်ဒီး, တၢ်ပညိၣ်ခါလၢ် ဘျါနီၤ, အဝဲဒ်သိးဘၣ်မူခိၣ်ဆူၣ်ထံလံ, ဒ်သိးအဝဲထီၣ်လၢ အမၤအလါကစၢ်ဒ်သိးယဲ, လါလၢထဲကံလီၤတဲာ်န့ၣ်, ဆ့မး, ဝဲ ဒဲအဘျါ, တၢ်ပာ်လံတၢ်ဆိကမိၣ်အဘျါဝဲ, ပာ်ဝဲအံၤတၢ်စၢၤမၤစၢၤဝဲဒီး, တၢ်ဖျီယိယိဝဲနီၤ. မ့ၢ်ဘၣ်သး, မ့ၢ်ဘၣ်သးလၢအဆၢဒီး, ခိးကွၢ်မၤကမၣ်ကီး, ကမၤအီၣ်ဝံၤနီၤ. ကွဲးလီၤသိယဝံၤလီၤ, ကွဲးလီၤသိ ဝဲ, တၢ်အီၣ်လၢအဝံၣ်ဟီန့ၣ်, အီၣ်ကွၢ်တဲတဲနီၤ. ကသံၣ်နီၤ, တၢ်ဒီးကသံၣ်, အီၣ်လၢသူအီၣ်လၢဒဲအီၣ်ဝံၤမး, အီၣ်လၢဒီးအီၣ်လၢဝံၣ်အါဘၣ်, အကွၢ်ယဲန့ၣ်, အကွၢ်ယဲ, ကသံၣ်နီၤ. တၢ် ပုၢ်ဖိအိၣ်ဖှိၣ်ဒီး ဘၣ်ဒိလၢညါဘၣ်နီၤ, လၢညါခါန့ၣ် ဒ့ၣ်ဒီး, ဒ့ၣ်အညၣ်, မူခိၣ်စူၣ်တဘျီန့ၣ် ဟးလ့ဘၣ်ဒ့ၣ်အ့ၣ်အ့ၣ်, ဒ့ၣ်ထီတဘျီ, ဒ့ၣ်မနုၤဒ့ၣ်ဒ့ၣ်ဘီအၢဒီး, ဒီးထၢ, အခါန့ၣ် ဟးလ့ဘၣ် မ့ၢ်ဒ့ၣ်ဘီခဲခဲဒီး, ယထံၣ်နီၣ်အိၣ်ဒူၣ်, လၢသရၣ်ကံဂီၢ်န့ၣ် ကလဲၤဃုအီၣ်, လိၣ်လၢက့လီၤန့ၣ်. ဘၣ်လံ, ဒူၣ်အသီယီၤမ့ၢ်အါနီၤ, ပကဲတၢ်တၢ်အံၤလီၤ. ပတၢ်ပာ်လီၤ. ကညီတၢ်လဲၣ်နီၤ, ဒိၣ်ဒိၣ်လၢဘၣ်ညါပှၢ်လီၤကွံာ်လီၤကွံာ်လီၤ, ဆံးလီၤဆံးလီၤန့ၣ်, ဘၣ်, ထီၣ်ပှၤကညီန့ၣ်, အညါပှၢ်နာ်က့တဂ့ၤ, လၢသးဘျဲၣ်တပှၢ်ဘၣ်, သးဘျဲၣ်ဘီပလဲ လၢဘျၢညါလၢတံၤဒဲး, နမ့ၢ်စးလံနီၤ. ပှၤ က့ၤပြီပူၤတဘ့ၣ်ဒီး ကၠီၤပိၢ်ဒီး အဝဲညါကိးမုၢ်နံၤ. ဘၣ်ဘျီဒီးအီၣ်ဘၣ်ဒီး ဖးဒိၣ်ယဲ, ဘၣ်ဘျီဒီး အီၣ်ဘၣ်ဖးဒိၣ်ယဲ, မ့ၢ်တအီၣ်ဝဲဒီး အီၣ်ဘၣ်ဒီး လီၤတံၢ်ဒံး. ဟီၣ်လီၤဟီၣ်လီၤ ဟီၣ်ဘၣ်, နၤလီၤ, တၢ်ဝံၣ်တလၢဟီၣ်. ဖိဖိကိးမ့ၢ်ကၠိနီၤ, ပှၤ အမ့ၢ်လဲၣ်, တဲဒၣ်ကြၢးဘၣ်နီၤ, တဲဒၣ်ကြၢးဘၣ် ယတဲဒၣ်အါယၤဘၣ်န့ၣ် ဖိဖိနီၤ, မ့ၢ်ကွံဒီးထံယဖျိးဒီးဘၣ်ဘၣ်, ကွၢ်တကိးလၢအီထံဖျိးဒံးဒီးဖိဖိ. ဝဲရၣ်အီၣ်လီၤလံ သရၣ်ကီၢ်ဖံးဧၢ, ဝဲ အိၣ်လၢမံနီၤဝံၤလီၤ ဝဲအီၣ်လီၤလံ, နမ့ၢ်ထံၣ်ဒုးနထးခိၣ်ထံၣ်လီၤဒီးလံဧါသ့ၣ်မး. ကိးလၢကိးဆဲးမ့ၢ်န့ၣ်. ဝဲအီၣ်မးမးလီၤ, ညၣ်ဖိနီၤ တမ့ၢ်လၢ ဘၣ်နီၤ, ညၣ်သူမဲာ်ကျၢၤအံၤ. ညၣ်သူမဲာ်ကျၢၤ, ညၣ်စံာ်ပျီၤ. ဝဲသူမဲာ်ကျၢၤတၢ်အံၤနီၤ. ဖုဘိဖိ အီၣ်မ့ၤအီထံဝံၤလံနီၤ, ပှၤ ယအီၣ်မ့ၤဘၣ်မ့ၢ်ဘၣ်တၢ်ထံၣ်လၢ ပ့ဝး ပ့ဝးလၢယိၤ လၢပှၤကညီယၤဒၣ်. ဘၣ်တၢ်မူ. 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 ဘၣ်တၢ်ကမူအီၤဒီးဖုဘိနီၤ, ဒီးကၠီပိၢ်ဘၣ်ဟးလၢမူခိၣ်ဆူၣ် တၢ်တတီသံသီ ဘၣ်တၢ်ကမူအီၤဒီးဖုဘိဖိ ကီကီ. က့ၤန့ၣ်ဝဲမၤဘျါနၤဝဲ. ဘၣ်လၢဘံၣ်ကၠီၤစိၤဒီးက့ၤလၢဟံၣ်မၤဘျါဝဲလီၤ. ဖုဘိဖိလဲၣ် အီထံချီလဲၣ်ဖုဘိဖိ, ထံချီ ဖုဒ့လဲၣ်, ဖုဒ့အီလါန့ၣ်လၢဖံအီၤ, ကၠီပိၢ်ဒ့အီ စံနၢမွဲ, စံနၢမွဲမ့ၢ်စံခံနီၤ, စံခံန့ၣ်အလါမ့ၢ်ဧါ, ဒ်စံနၢမွဲန့ၣ်မး. အလါလၢ. လါလၢ. ထံနီဘျၢလၢယီၢ်ဒ့သီနၤဖုဘိဖိ, ဖုဘိဖိ တနံၤညါဒုး အဝဲဒ်သိးတၢ်လီၢ်ဆီဒုးအိၣ်နီတမံၤဒီး အိၣ်ဟးဃုညၣ်နီၤဖိနီၤ, မူခိၣ်ဆူၣ် မူခိၣ်ဆူၣ်ဖးဒိၣ်နီၤ, မူခိၣ်ဆူၣ်ဖးဒိၣ်ဒီး ထံထီၣ်လၢဟးဒီးဘၢနီၤ, ဒီးဘၢန့ၣ်အီၣ်ညၣ်အံၤနီၤ, တပစးဝီၣ် တကးလၢခံပစးဝီၣ်န့ၣ်နီၤ ဖုဘိဖိ, ဝဲဒ်သိးကဟးလၢပှၢ်ကျါဒ်ဟးသ့ဘၣ်နီၤ ဖုဘိဖိနီၤ, လၢတၢ်ယီၤဝဲတကဲးမး ကၠီပိၢ် ဟးလၢပှၢ်ကျါဟးဘၣ်တကိးသ့ဂၤနီၤ ဖုနီၤ, တဲတဘၣ်ဘၣ်ဝဲ ဒီပုၢ်ဒီဝဲၢ်လူၢ်ဖံၣ်ဒီး လဲၤဖျါခံဂၤယဲ တဲတဘၣ်ဘၣ်ဖုဘိနီၤ, ဟးလၢပှၢ်ဖးဒိၣ်ညါဖုဘိဖိ, ဟးလၢလံာ်မ့ၢ်တီၢ်တဘျီနၤနီၤ, ဟးဒီး မၤတဘၣ်ဘၣ်နီၤ ဖုသးကၠူနီၤ, ကွၢ်ဆၢယါအံၤနီၤ မၤတဘၣ်ဘၣ်နီၤ ဖုဘိနီၤ, တဟးလၢပှၢ်ကျါဟးသ့နီၤ, ဟးဒ်ဟးသ့နီၤ ဒုးသးဝဲသ့ဘၣ်, အမၤတၢ်နီၢ်ခိဒုး ဃုတဘၣ်ညီဘၣ် မူခိၣ်ဆူၣ်ဃုတဘၣ်ဘၣ်. ကဲထီၣ်လံဘၣ် မ့မ့ၢ်လၢ တၢ်မ့ၢ်ကဆီထီၣ်ဒုး ဖဲဘုဘၣ်ထီၣ်တထံၣ်ဒုး ကိညါကဲလီၤ, အဝဲန့ၣ်မၤလီၤဝဲ နဃိထီၣ်တကဲး, မ့ၢ်လီၤလၢထံဒီးနဆှံ, နထီၣ်လၢခိဒီးနဃိ. ဖုဘိဖိနီၤ ကမၤကတၢၢ်တၢ်ဂီၤမူဘၣ်အံၤနီၤ ဖုဘိဖိ, ဖုဖိဝဲဖိမုၢ်အဝဲသ့ၣ်ဖံဖုတမူတကိးနီၤ လၢဟံၣ်ဒုးယုၢ်ဘၣ်ကၠီပိၢ်နီၤ ကွၢ်စၢၤကၠီပိၢ်တၢ်ဂီၤမူနီၤ, အိၣ်ဆူၣ်အိၣ်ချ့ မၤစံးဘၣ်ယဲနီၤ, မၤစံးဘၣ်ထီၣ်ထီၣ်ကဲသ့ၣ်ခိၣ်နီၤ ကဲသရူးသရၣ်နီၤ သရၣ်သမါနီၤ ကိးဂၤဒဲးနီၤ, တၢ်ဘျုးဖးဒိၣ်နီၤ. လၢနာ်က့ ပစံးဘျုးယဖိမုၣ်အဖါတံၢ်လၢဟဲကွၢ်ဒီးပတၢ်လၢ ပှၤဃုအီၣ်ဃုအီ ဒ်သိးဘၣ်ဃးလၢ တၢ်ဖိတၢ်လံၤပဟဲက့ၤတ့အီၣ် ကွၢ်မ့ၢ်မုာ်ကျါဒီး ကိး like ကိး share န့ၢ်ပှၤမး ဒ်သိး လၢဟ့ၣ်ဂံၢ်ဘါနီၤ, ဘျီဒီးတၢ်ဘျုးတၢ်ဖှိၣ်မုၣ်အဖါတံၢ် သရၣ်သမါ ကိးဒံကိးဂၤဒဲးလၢဟဲကွၢ်ဒီးပ YouTube ကျါမး, ကဲစံးဘျုးစံးဖှိၣ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ အထီၣ်အထီ ကိးဒံကိးဂၤဒဲး. ကဲ နီၢ်ဖါတံၢ် ဒီးသုကွၢ်ပတၢ်အိၣ်မူဒီး ခါဆူညါပကမၤအါထီၣ်မး, မၤဘၣ်ဘၣ်, မ်ကစၢ်ယွၤဆိၣ်ဂ့ၤသုမး, ကိးဒံကိးဂၤဒဲးနီၤ, တၢ်ဘျုး. ဖးဒိၣ်နီၤ, မၤဘၣ်ဒီးထူၣ်ဒီးဝဲလဲၣ်, တဘျုးဖျိဖျိနီၤ, ထံၣ်ဘၣ်ကၠီဖိတၢ်အိၣ်မူဒီး ကိး subscribe နီၤ ဖိဖိနီၤ, အဝဲဒ်သိးပှၤညီပှၤညီဒ်သိးနီၤ, ဖိဖိနီၤ, တၢ်ဘျုးဖးဒိၣ်ကိးဂၤဒဲးနီၤ, ခီခါဖျိ, bye bye. အီၣ်ကါဖဲ, အီၣ်ကါဖဲမံၤလီၤ. အီၣ်ကါဖဲမံၤလီၤ. အီၣ်ကါဖဲလၢဘၣ်ထီၣ်က့ၤထီၣ်ကစၢၢ်လံနီၤ, ကစၢၢ်ခံဖျၢၣ်န့ၣ်ဘၣ်ထီၣ်, ယထီၣ်ဘၣ်,